ဘၣ်ဂီၤနံၤဟါလၢအဂ့ၤ အဝဲဒၣ်တမုၢ်တကိးကိးဒံကိးဂၤနီၤ, တဲမၤဒ်လဲၣ်, တၢ်တဂီၤညါန့ၣ် တၢ်အိၣ်သးတဂ့ၤလၢပဂီၢ်, ဘၣ်မနုၤဃိတၢ်အိၣ်သးတဂ့ၤလၢမၤတၢ်တအါယါဘၣ်နီၤ, မူခိၣ်ဘ့ၣ်လီၤဘျီ ကကးဖးယၤဒီး ကွၢ်ကတကးဘၣ်ဒီးချံၣ်ယဲနီၤ, နတဲမၤမၤအိၣ်ဘှံးမး, မၤမၤအိၣ်ဘှံးလီၤ, ဒီးကတဲဘၣ်က့ၤမၤဒီပုၢ်ဒီဝဲၢ်သ့ၣ်နီၤ, တၢ်အခါဘၣ်လၢ တချုးဒါဘၣ်, အိၣ်လၢတၢ်ဖံးတၢ်မၤဒီးတထံၣ်ဘၣ်ဒီးတၢ်ပိာ်မူစ့ၢ်ကီးဘၣ်, တန့ၢ်ဒိဘၣ်တၢ်မူစ့ၢ်ကီးမးနီၤ, အဝဲဒၣ်ဆိကမိၣ်ဒီး တၢ်မၤမ့ၢ်လီၤဖျၢၣ်ဂီၢ်ဒီး ကန့ၢ်ကွၢ်ဘၣ်တၢ်ဂီၤမူကတီၢ်ကတီၢ်ဂ့ၤနီၤ, ဒ်သိးယ video ဖိ, ဒ်သိးယ video ဖိကလီၤဘၣ်က့ၤကတီၢ်ကတီၢ်ဖိယဲနီၤ, တၢ်စူၤခါဒီးမၤလၢယါလီၤ, မၤသ့မၤဘၣ်ယၤ ဂဲၤသ့ဂဲၤဘၣ် ဟးဒီးဟးသ့နီတပူၤ, ဘၣ်အိၣ်လၢတၢ်ဖံးတၢ်မၤ ဟဲထီၣ်မၤယါလီၤ. ပှၤဒီပုၢ်ဝဲၢ်သ့ၣ်နီၤ, တၢ်ဒူၣ်ဒီးကဘၣ်ခးသံလၢ ကသံလၢာ်ကၠီလီၤနီၤ, အဝဲပျီ, တၢ်မ့ၢ်တခါကွၢ်ကၢ်မး, အိၣ်ပူၤဖီပူၤဖီယါအံၤ မၤတဘၣ်ဘၣ်, တၢ်အဝဲဒၣ်ကွၢ်ဒါကစၢ်မးနီၤ, တၢ်ဒူၣ်တမ့ၢ်ဒီလုၢ်ဘၣ်, ဒီလုၢ်န့ၣ်ဒ်လၢဖီထူမးနီၤ, ဒါကစၢ် အိၣ်ဖုဒိၣ်, မၤသးယါလဲၣ်, ကၢ်န့ၣ်လီၤမ့ၢ်ယါ, အကၢ်န့ၣ်ကၢ်န့ၣ်လီၤမ့ၢ်ယါ, လၢမူခိၣ်တဘ့ၣ်ကခးကသံၣ်သ့ဝဲမၤယါလဲၣ်, အမၤကိးတံၢ်နၤလီၤ, အဝဲအံၤတၢ်လိၣ်န့ၣ် ကၠၢဖးနီၤ, ကၠၢဖးပှ့ၤဒိၣ်မးတၢ်ဒူၣ်န့ၣ်, အဝဲ ကဘၣ်အိၣ်ခိးခးကသံၣ်ဒံးမး, တၢ်မ့ၢ်ယီၤဒီးခးကသံၣ်လီၤ ဟဲအၢၣ်ထီၣ်ဂၤလံဒီး ဟဲခံးထီၣ်ဂၤလံ. ပှၤမၤလၢတၢ်ဖံးတၢ်မၤအံၤ ဘၣ်မၤမူနီၢ်ယဲလီၤဘၣ်, ဟဲထီၣ်နၤသ့ၣ်ကျီအိးထီၣ်အခီၣ်ထံးဝံၤလၢာ်လံမး, တန့ၢ်သ့ၣ်ညါဘၣ်ဟဲထီၣ်ကွၢ်တဝီဒံးမး, ဒ်သိးကျီသ့ၣ်ဒ့ဝၣ်ဒ့, အဝဲဒၣ်သ့ၣ်ဒ့ဝၣ်ဒ့မနုၤလၢအအိၣ်, အိၣ်တဘၣ်ဖဲလဲၣ်ဘၣ်မၤဘၣ်ထီၣ်က့ၤ, မ့ၢ်ကတီၤဒုးကွၢ်ဖျါဂ့ၤမး, တကတီၤကွၢ်ဖျါဂ့ၤဘၣ်, နၤသ့ၣ်အိၣ်လၢဒံခါဒီး ယတမၤဟးဂီၤဘၣ်မး, ဖိဒိၣ်, မ့ၢ်ဧါ, ဒံခါန့ၣ်ဒုးနအီၣ်သၣ်ကနၤလီၤ, တၢ်လီၢ်န့ၣ်ဒံမုၢ်သၣ်, အဝဲကိးဒၣ်တၢ်လီၢ်န့ၣ်, တၢ်ထါဒံမုၢ်သၣ်န့ၣ်, ယိၤကိးတၢ်ထါ, မ့ၢ်လၢခဲတလူၣ်န့ၣ် လီၤဆီဂၤတကလုာ်ဒီး, ခဲတလူၣ်န့ၣ် အသၣ်ဝံၤတဘိယဲ, လီၤဆီတကလုာ် ခဲတလူၣ်, ခဲတလူၣ်န့ၣ် ဒံန့ၣ်ဒံ, ဒံတမျိုးကယဲ, တမ့ၢ်ဒ်သိးကိးဒံမုၢ်သၣ်ယါတမ့ၢ်ဘၣ်, အလီၤဆီတမျိုး, အသၣ်ကမၤသးဒ်သိး, အဒ်သိးဒံမုၢ်တမ့ၢ် အသၣ်မိၢ်လိၣ်ကိၢ်မး အဘ့ၣ်ကမၤသးဒ်သိးသွဲးသွဲးသွဲးကဲကဲ, မ့မ့ၢ်ဒံမုၢ်သၣ်န့ၣ် အကပၤကွဲမး ကိးဒၣ်တၢ်ထါတၢ်ဒ်န့ၣ်, မ့မ့ၢ်လၢခဲတလူၣ်န့ၣ် လီၤဆီတကလုာ်ဒံး, အအိၣ်တကလုာ်ဒံး အသၣ်အပှဲၤဒိၣ်မး 1 ကံလိ, 1 ကံလိ ဘၣ်ယၤလၢအပီၢ်ညါ ပှၤသူၣ်ဝဲဒ်သိးသးကီသူၣ်ဝဲဒ်န့ၣ်, โครงการหลวง သူၣ်ဝဲဒ်န့ၣ်, ပှၤဒီးဝဲသ့ၣ်ယတဲဒံဂီၢ်န့ၣ် တၢ်လိၣ်မး, ဖီထီၣ်ကယၤမး တၢ်လိၣ်ဒုး, တခးသံဘၣ် နသ့ၣ်လၢလၢ်လိၣ်န့ၣ် နကဘၣ်ခးသံကွံာ် အကွၢ်ကးအိၣ်လၢနီၢ်မံခ့ဖးထီဒုး, ဂဲၤတနၢၤဘၣ်, မ့မ့ၢ်တၢ်လိၣ်ဒုး ပှၤဝဲဒုးကအီၣ်အသၣ်ဖျၢၣ်မး, အဝဲဖီထီၣ်, ဟဲဖီထီၣ်ခါဒီး, အဝဲဒုး, ကဘၣ်အီၣ်တဖျၢၣ်, အဝဲဒၣ်ယကပာ်တ့ၢ်မး ယတမၤသံဝဲတၢ်လိၣ် အဝဲဒၣ်ဟဲထီၣ်, နသ့ၣ်တၢ်လၢတၢ်လူၤခိၣ်ယၤဒုး ဆ့ၣ်နီၤအီၣ်မ့ၤအလီၤယါလီၤ, ပှၤဖုဝါ, ဖုဝါအဝဲမုၢ်ကထူလီၤမ့ၢ်ဧါ, မုၢ်ကထူလီၤ, ဖုဝါ, ဖုဝါယါလံ, အဝဲ မူဂ့ၤတိၢ်ဧါဖုဝါအံၤ, မူဂ့ၤတိၢ်နီၤ, အဝဲမူဂ့ၤတိၢ်နီၤ ဖုဝါန့ၣ် အတအီၣ်တၢ်သးဘၣ်မး, အကစၢ်ပာ်လီၤဝဲဒၣ်, စးထီၣ်လၢကးတၢ်ဝါန့ၣ် ကကးဝဲတစိၤက့ၤလၢအသးမး, အတအီၣ်တၢ်သးလၢၤဘၣ်တဲဝဲဒၣ်နီၤ, နသ့ၣ်, အဖိလံၤဝဲဒီး, ကတဲမး အဖိလံၤတဲအီၤ, ဒ်သိးလၢ နီၢ်သးပှၢ်လံနီၤ မၤဖဲလါသံလါပှဲၤလၢဒီးဖးဘၣ်လီၤ, ခဲမ့မ့ၢ်လၢဝၣ်ပူၤဒီး 3 လါဂီၢ်မး ပှဲၤန့ၣ်ဘၣ်လီၤ ညါပှၢ်လံ. ဘၣ်ဖိလံၤဆိၣ်ချၢဘျုးဖှိၣ်ဂ့ၤဘၣ်, ခါန့ၣ် ခိၣ်ကစၢ်ဝါကစၢ် ထဲဝဲဒုး ထဲဝဲဒၣ်ဟ့ၣ်ဘၣ်လၢအိၣ်ဆူၣ်အိၣ်ချ့ဘၣ်မုာ်သးဖှံ, မၤသ့အီၤအိၣ်မၤထီၣ်ထီတုၤန့ၣ်သုညါသး. တၢ်လၢတၢ်ဒိၣ်မ့ၢ်ဒိၣ်ထံန့ၣ် ပှၤတဲဒၣ်တချုးလၢအီၣ်ဒံးဘၣ်န့ၣ်, ပဖီၣ်လိာ်သး ပကဘၣ်ဘ့ၣ်လီၤမဲာ်, အဝဲဒၣ်ပကဘၣ်ယဲၤဘၣ် ဒ်သိးလၢ တၢ်ဒိၣ်တၢ်ထီ မိၢ်ပၢ်သရၣ်သမါလၢညါ, ဒ်သိးလၢမၤယံၤအီၣ်ယံၤပှၤလၢညါဒ်သိးမိၢ်ပၢ်, ပဘၣ်ယဲၤထီၣ်အမံၤသၣ်န့ၣ်မး ပအီၣ်ဂ့ၤနီၤ တတဲာ်ဂီၢ်မး တတဲာ်ဂီၢ်မး, မ့ၢ်ဒၣ်လၢအဝဲဒၣ်ပအိၣ်, မ့ၢ်အခါဘျီဒုးသ့ၣ်ညါဘၣ် နကလၢာ်လီၤ ယကလၢာ်လီၤဒီးယါလီၤဝဲ, နီၣ်ဝဲတၢ်တချုးဘၣ်နီၤ, တတဲာ်ဂီၢ်ကန့ၣ်လီၤ ဒ်သိးသီဘူၣ်သီခါမ့ၢ်ဂ့ၤ, တချုးလၢအဝဲအီၣ်ဒံးဘၣ် ပတဲမးလၢ အဝဲဟးဒိးအီၣ်ဆိနီၤ ဒ်သိးပှၤလူလီၤအမံၤခိၣ်ထံခိၣ်ဒီး အဝဲအီၣ်ဝဲဒီးတမ့ၢ်လၢအက့ၤတုၤဒီးအဝဲအီၣ်ခီလီမး, အဝဲဒၣ်အကဘၣ်ဟ့ၣ်ဝဲလၢ အဝဲဒၣ်အသံလၢမိၢ်နီၢ်နီၤ အဝဲဒၣ်လိၤလိၤ အကအီၣ်ကကပၢဝဲမးနီၤ ပတဲမးနီၤ အဝဲမၤမိၢ်နီၢ်ယဲလီၤနီၤ တမ့ၢ်လၢကလီကလီယဲဘၣ်. မ့ၢ်လၢဖုဝါဒုးမူကတိၤနီၤ မ့မ့ၢ်ပဝဲဒၣ်ဒုးအံၤ, hot dog, แล้วก็တၢ်လီၢ်န့ၣ်မတၤလီၤန့ၣ်, အဝဲ หมูยอ နီၤ, หมูยอ, မ့မ့ၢ်လၢဃီဒုး, အဝဲဒၣ်နကဲအိးထီၣ်ဒံး ဖိဒိၣ်, အဝဲယမုၣ်ပှၢ်ကံစုလီၤမးနီၤ, အဝဲဒၣ်မၤထီၣ်တၢ်လၢဆီဒံၣ် မဲာ်တဝ့ၢ်ဒုး အဝဲဒၣ်နဘၣ်သ့ၣ်ညါဆိက့ၤ အိၣ်န့ၣ်လီၤ, မ့ၢ်ယဖိဒိၣ်, လီၤတံၢ်, ပာ်လီၤဖဲန့ၣ်လဲၣ် ယၤဒီးပှၤခိၣ်, phone ဘ့ၣ်န့ၣ်ခိၣ်ကဲ phone ဘ့ၣ်န့ၣ်ခိၣ်န့ၣ်, ပကဆ့ၣ်နီၤယၤလၢ phone ဘ့ၣ်ခိၣ်န့ၣ်, မ့မ့ၢ်လၢ ပဖုသီခါဒုး အဝဲဒၣ်လဲၤတပှဲၤဖိဒုး တနံၤမၤတဘျီလီၤမး, အသ့ၣ်ဝဲကပၢဝဲတနံၤတဘျီလီၤနီၤ, အဝဲဒၣ် သီခါယိၤဒုး အါတက့ၢ်တနံၤတဘျီ, အဝဲခံဘျီတမၤဝဲဘၣ်နီၤ, ပဝဲဒၣ်ဒုး ဘၣ်မၤနီၣ်တၢ်လၢကၠီဒုပူၤန့ၣ်, မ့ၢ်ပဝဲဒၣ်ဒုးသၢဘျီန့ၣ် လၢလွံၢ်ဘျီလၢယဲၢ်ဘျီအိၣ်ထံၣ်ဒံး အဝဲဃီဒီးတၢ်မၤလၢဟးကျီ သ့ၣ်ဖိဝၣ်ဖိခီၣ်ထံးဖီခီၣ်ထံးဒုး ကျီအိးထီၣ်ဝံၤလၢာ်လံ, အိၣ်က့ၤဝဲဒၣ်လၢ အိၣ်ခိးခးကသံၣ်နီၤ, မူခိၣ်မ့ၢ်တစူၤဝဲဒီး အိၣ်ဒံးပခးကသံၣ်အိၣ်န့ၣ်လီၤ, ဘၣ်ခးသံဝဲနီၣ်ပျၢ်, အဝဲဒၣ်မူခိၣ်ဘ့ၣ် မဟါန့ၣ် တၢ်အိၣ်သးဂ့ၤမး တၢ်မ့ၢ်ဘၣ်ဟးကျီဂၤနီၣ်ဖိလၢသ့ၣ်ထူၣ်ခီၣ်ထံးဝၣ်ထူၣ်ခီၣ်ထံးဘျီ အဝဲဒၣ် အကဲဒၣ်ခးတချုးဝဲတနံၤညါဃီဒီး ကဘၣ်မၤလၢအချုးယၤ ပှၤတကိးသ့ၣ် အီၣ်ကိၣ်ယၤကိၣ်ကိၣ်အံၤ, မ့ၢ် ပှၤ သီခါဖးဒိၣ်က့ၤလံသ့ၣ်ညါအံၤ, အိၣ်ဒီးသီခါဖိတပၤလီၤ, တၢ်ကိၢ်တအိၣ်ဘၣ်, မ့ၢ်အဖိတပၤဒီး ဆိကမိၣ်ဒီး တဲဝဲတဘူၣ် အတဲဟိးဝဲတဘူၣ်ဘၣ်မး, မ့ၢ်တဲဟိးဝဲနတဲယၤလဲၣ်ဖိဒိၣ်, ပြးလီၤမ့ၢ်ဧါ, တၢ်ဒဲးဘးဆါ တၢ်ဒဲးဘး, အီၣ်ကၠိကိၣ် အီၣ်ကၠိ အီၣ်ကိၣ်ကဘၣ်လဲၤ, ကဘၣ်လဲၤခးသ့ၣ်ယဝံခးန့ၣ်လွံၢ်ပိလံမး, ယအိၣ်ဘှံးကၠိတထံၣ်နီၤ, ဘၣ်လဲၤလဲၤက့ၤက့ၤဖးယံာ်ယလီၤဘှံးယဲနီၤ, ပကွၢ်လၢခးဒီးကသ့ၣ်ဒံးဒီး ပှၤကိးသ့ၣ်ခး, ခးန့ၢ် ယဲၢ်ပိတၢ်တပိမး, အဝဲမး လၢပှဲၤလၢပှဲၤ, မူခိၣ်တၢ်ဟဲတၢ်ဂ့ၤကဲမး, တနံၤညါဃီ, မၤတၢ်ကိးညါလီၤကဲ တၢ်လၢနခးကသံၣ်ဒူၣ်န့ၣ် ယိၤတထီဘၣ်မးတဂ့ၤ, ယိၤထီသ့ၣ်ညါကဘၣ်ခးမး, အကဲဒၣ်ကသံၣ်ဒူၣ်နၢဆူၣ်မး, ယခး, အပူၤကွံာ်ယမၤ 7 နံၣ် 8 နံၣ်န့ၣ်, ခးလၢအဝဲဒူၣ်န့ၣ် နၢရၤဒီးတၢ်ဒူၣ်ကိးညါကဲဒံး, နယိၤလီၤဖုၣ်ဝဲတၢ်ဒူၣ်မၤကဲ ယိၤလီၤဖုၣ်သွါလီၤ, လီၤဖုၣ်သ့ၣ်ဒီးကဘၣ်မၤမး, မၤတဘၣ်ဘၣ်. ပှၤ မူခိၣ်ဘ့ၣ်မၤတဘၣ်ဝဲဒၣ် တၢ်စူၤဖးဒီးကဘၣ်စူၤဝဲ, ဘၣ်စူၤဝဲ, ခးကသံၣ်ဝံၤခးကသံၣ်, ဃၢလၢအစ့ထီၣ်ဒီးအဝဲ, ဟဲလီၤက့ၤ မ့ၢ်တၢ်လိၣ်ဒီးကဘၣ်လဲၤခးထးဂၤတဝီလီၤမး, အဝဲကဲဒၣ် ပကတဲက့ၤမၤယါလဲၣ်, ဘၣ်ဒီးတသံဝဲဒၣ်, ဖီၣ်ဝဲအလၣ်တအဲၣ်ဘုးဒံးဘၣ်န့ၣ်, မ့ၢ်လၢအဖီၣ်မ့ၢ်ဘုးဘျီန့ၣ် ကၠိဖိန့ၣ်လိၣ်ဘၣ် မ့ၢ်အိၣ်အပနံၣ် 30 န့ၣ် ဖီၣ်ဝဲဘုးဒံးဘၣ်န့ၣ် ဒီးအဝဲဒၣ် ပကတဲမၤယါလဲၣ် ဒီပုၢ်ဒီဝဲၢ်ဒီး ယတၢ်အိၣ်မူဒုး တဲန့ၣ်ဒိတချုးဒံးဘၣ်နီၤ, ယဟဲမၤတၢ်ဒီးယဒိးပၠးလိာ်ကွဲဒီးကဲမွဲနီၤ, ဒီးစံးဘျုးဘၣ်လၢ ဒီပုၢ်ဝဲၢ်သ့ၣ် ဖိဒိၣ်ကၢ်လံၤသ့ၣ်နီၤ, ဒီးအဝဲဒၣ်မၢငါဖးတံၢ်မ့ၢ်ဂ့ၤနီၤ, ကွၢ်ယတၢ်မူဒီးယစံးဘျုးသုတလၢာ်ကၠီနီတဂၤဘၣ်နီၤ, မ့ၢ်ဒၣ်နသုဟ့ၣ်ဂံၢ်ဟ့ၣ်ဘါယၤ အဃိဒၣ်န့ၣ်, ယတၢ်အိၣ်မူဒီးတမ့ၢ်လၢတၢ်အိၣ်မူလၢအမုာ်ဘၣ်နီၤ, တၢ်ပမၤတၢ် ပမၤတၢ်ဒ်တၢ်ပထံၣ်ဘၣ်ဃးနီၤ, ကတဲမၤယါလဲၣ်, ဖံးတၢ်မၤတၢ်တၢ်ပ ဖံးတၢ်မၤတၢ်ကိးဂၤဒဲးလီၤမး, နသ့ၣ်ဒီးဒ်သိးလၢ ယဒၣ်ဃီ ယ video ဃီဒီးယကဘၣ်လီၤမး, ယမ့ၢ်တလီၤဒ်သိးယ ကၠီဒုအဝဲ အကၠီဒုက့ၤလီၤက့ၤန့ၣ်လီၤ, ယကဘၣ်လီၤမုၢ်တမုၢ် ယကဘၣ်လီၤကိးန့ၣ် ဘၣ်တနံၤမးယမၤတန့ၢ်ဘၣ်. အဃိဒၣ်န့ၣ် video န့ၣ် လိၣ်လိၣ်ကန့ၢ်တခါခါဒီးဘၣ်ဂ့ၤခဲခဲ ပှၤညီတအိၣ်ဒီးဂ့ၤတသ့ဘၣ်, ဒီးကတဲက့ၤဒီပုၢ်ဝဲၢ်တနံၤညါအံၤ ကိးဒံကိးဂၤကွၢ်တၢ်မူနီၤ, စံးဘျုးသုတလၢတကၠီဘၣ်နီၤ, ဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နီၤ, ကိးဒံကိးဂၤဒဲးနီၤ, မ်ယွၤကဆိၣ်ဂ့ၤဘၣ်နသုလၢဟံၣ်ဖိဃီဖိကိးဒံကိးဂၤဒဲးန့ၣ်, မ့ၢ်ယတၢ်စံးဘျုးဘၣ်သုလၢယသးဒီဖျၢၣ်ဒီး ယွၤဆိၣ်ဂ့ၤဘၣ်လၢသုကိးဒံကိးဂၤဒဲးနီၤ, bye bye.